စးထီၣ်ဖဲလါဖ့ၤဘြူၤအါရံၤ 2022, Minnesota ကညီတၢ်ကရၢကရိ ပစးထီၣ်မၤစၢၤ ပှၤလၢလိၣ်ဘၣ်တၢ်မၤစၢၤတဖၣ် လၢကဟဲထံၣ်လိာ်သးလၢနီၢ်ကစၢ်သ့လၢတၢ်ဆၢကတီၢ်မ့ၢ်ဝဲ မုၢ်တနံၤ, မုၢ်သၢနံၤ, ဒီးမုၢ်လွံၢ်နံၤ, စးထီၣ်အဂီၤခီ 8 နၣ်ရံၣ်တခီ တုၤ 11 နၣ်ရံၣ်တခီ, ဒီးမုၢ်ဃ့ၢ်လီၤ စးထီၣ် 1 နၣ်ရံၣ်တုၤ ဟါခီ 4 နၣ်ရံၣ်တခီန့ၣ်လီၤ. ဒ်သိးနကဟဲနုာ်လၢဝဲၤဒၢးပူၤကသ့အဂီၢ်, နကဘၣ်မ့ၢ်ပှၤလၢအဆဲးကသံၣ်ဒီသဒၢပှဲၤပှဲၤန့ၣ်လီၤ. ဖဲနဟဲလၢကညီတၢ်ကရၢကရိဝဲၤဒၢးအခါ, တၢ်လၢနဘၣ်သ့ၣ်ညါမၤထွဲတဖၣ်မ့ၢ်ဝဲ, နဘၣ်ဟဲစိာ်ဃုာ်န COVID 19 တၢ်ဆဲးကသံၣ်ခးက့ၤ, နတၢ်ဆဲးကသံၣ်ခးက့ၤမ့ၢ်လီၤမၢ်တခီ, ပပှၤမၤတၢ်ဖိကဃုကွၢ်ဆၢၣ်နၤနတၢ်ဆဲးကသံၣ်ဒီသဒၢအတၢ်မၤနီၣ်မၤဃါသ့ၣ်တဖၣ်သ့ဝဲန့ၣ်လီၤ. ဖဲနဟဲတုၤလၢတၢ်ပာ်ပတုာ်သိလ့ၣ်အလီၢ်န့ၣ်, ကူးဘၣ်ကညီတၢ်ကရၢကရိအလီၤတဲာ်စိနီၣ်ဂံၢ်ဖဲ 651-788-7593 တက့ၢ်. ဖဲန့ၣ် ကညီဝဲၤဒၢးပှၤမၤတၢ်ဖိကတဲတၢ်ဒီးနၤဒီး ကသံကွၢ်နတၢ်အိၣ်ဆူၣ်အိၣ်ချ့အဂ့ၢ်အကျိၤ, ဒီးကဒုးသ့ၣ်ညါနၤလၢနကဘၣ်ဟဲထံၣ်လိာ်သးလၢဝဲၤဒၢးအပူၤဒ်လဲၣ်န့ၣ်လီၤ. ဖၢထီၣ်နတၢ်မၤဘၢနါဒ့ကိးပူၤဖဲနဟဲနုာ်လီၤဆူဝဲၤဒၢးပူၤန့ၣ်တက့ၢ်. ဖဲနဟဲနုာ်လီၤဖဲတၢ်မဲာ်ညါန့ၣ်, ဒုးနဲၣ်န COVID 19 တၢ်ဆဲးကသံၣ်ခးက့ၤဆူပှၤမၤတၢ်ဖိအအိၣ် ဝံၤမၤကဆှီနစု, ဒီးဖဲန့ၣ် ပှၤမၤတၢ်ဖိကထုးကွၢ်နတၢ်ကိၢ်န့ၣ်လီၤ. ဝံသးစူၤဟဲနုာ်လီၤဆူကညီတၢ်ကရၢကရိဝဲၤဒၢးပူၤထဲနနီၢ်ကစၢ်တဂၤဧိၤတက့ၢ်. ပှၤလၢအဟဲဒီးနၤတဖၣ်န့ၣ် ကဘၣ်အိၣ်ခိးလၢသိလ့ၣ်အပူၤန့ၣ်လီၤ. ပအဲၣ်ဒိးလၢနကပာ်တ့ၢ်နဖိတဖၣ်လၢဟံၣ်န့ၣ်လီၤ. နပာ်တ့ၢ်မ့ၢ်တသ့ဘၣ်တခီ, နဟဲကိးအဝဲသ့ၣ်သ့လီၤ. အဝဲသ့ၣ်ကဘၣ်ထီနီၣ်ဖၢၣ်နါဒ့ကိးပူၤ, ဘၣ်အိၣ်စီၤစုၤယံၤလိာ်သးဒီးပှၤဂၤဃုခီၣ်ယီၤ, ဒီးဘၣ်လူၤပိာ်မၤထွဲဝဲတၢ်နဲၣ်ကျဲတဖၣ်န့ၣ်လီၤ.